လၢဂ့ၤ ဟါလၢဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒီးကၢ်လံ, ယအဲၣ်ဒိးပာ်ဖျါထီၣ်အဝဲဒၣ် ကသံၣ်သရၣ်ဖးဒိၣ်တဂၤအတၢ်ကစီၣ်တခါလၢအ page, ယလဲၤနုာ်လီၤကွၢ်လၢ page ဘၣ်မနုၤလဲၣ် ကၠီၣ်တဲၣ်ကိးဝဲ ติดตาม ပိာ်ထွဲ follow အဝဲတၢ်န့ၣ်မ့ၢ်ဝဲဒၣ် Doctor ထဝၡဲ ယံၣ်ထဝံစဲ အဝဲဒၣ်ပာ်လီၤဝဲဒၣ် တၢ်ကစီၣ်န့ၣ်မးမးလီၤ. အမ့ၢ် update န့ၣ် ယအဲၣ်ဒိးဟဲတဲပၠးဂုာ်ဒီပုၢ်ဝဲၢ်ကညီဖိ, ဘၣ်မတၤဒုလဲၣ် အဝဲမ့ၢ်ပှၤတဂၤလၢ အအဲၣ်ဘၣ်ကညီဖိဒိၣ်နီၢ်မး, ပကတဲမးယါန့ၣ်နီၤ, အဲၣ်ဘၣ်ကညီဖိဒိၣ်မး တမ့ၢ်ထဲလၢအိၣ်လၢ မဲၢ်လးဒဲကဝီၤဘၣ်, လၢထံဝါတကပၤနာ်က့သ့ၣ်က့ၤ, Doctor ထဝၡဲ အဲၣ်ဘၣ်နသုဒိၣ်နီၢ်မး, ကတဲမးဒ်န့ၣ်နီၤ. အဃိသတးန့ၣ် တၢ်ကစီၣ်တခါအံၤန့ၣ် ပာ်လီၤဝဲဒၣ်လၢမဟါလံနၤဧၢ, 14 နၣ်ရံၣ်ပူၤကွံာ်လံ, ဘၣ်ဆၣ်သနာ်က့ ယအဲၣ်ဒိးဟဲပာ်ဖျါဂုာ် ဂီၤမီၢ်တကိးဒီပုၢ်ဝဲၢ်လၢအပိာ်ထွဲယၤ လၢ ဘၣ်ဃးလၢဟီၣ်ကဝီၤမဲၢ်တီတၢ်ဆါဟံၣ် ဒီးမဲၢ်လးတၢ်ဆါဟံၣ်သ့ၣ်တဖၣ် ကသ့ၣ်ညါဒၣ်ဝဲတစဲးဖိ, နာ်က့ဒီး ယဆိကမိၣ်သးလၢကကျၢၤလၢပမဲာ်ညါလံ, ဝဲဒၣ်ပထံၣ်က့ၤတၢ်ကစီၣ်လၢခံ, ဒီး မ့ၢ်ဘၣ်တဲဒီးပတဲလီၤနီၤ. 29 သီ နီၢ်ကီၢ်လၢမဟါမးနီၤ, ဒီး Doctor ထဝၡဲန့ၣ်, ထဝၡဲ ယံၣ်ထဝံစဲန့ၣ် ပာ်လီၤတၢ်ကစီၣ်ကွဲးလီၤဝဲဒၣ်လၢ page နီၤ, တဲဝဲဒၣ်တူၢ်လိာ်ဘၣ် college ကၠိဖိ 6 နံၣ်တနံၣ် လၢ အဝဲဒၣ်ယဲၢ်ပူၤအကီၢ်နီၤ, ကၠိထဲဒိၣ်ဒီးယဲၢ်ပူၤကီၢ်တိၢ်က့နီၤ, လၢန့ၣ်လီၤ. ဒီးကသံၣ်သရၣ်ဖးဒိၣ်တဂၤလၢအမံၤလၢ မိၢ်ရံ နီၤ ဟဲကွဲဝဲဒၣ်, ဟဲကွၢ်ဝဲဒၣ်တၢ်ဖံးတၢ်မၤ လၢထၣ်စီၤယါအဟီၣ်ကဝီၤ, ဒီးလၢ ရီဖီစီတီမဲၢ်လးစ့ၢ်ကီး, ဝံသးစူၤလၢတၢ်ဆါဟံၣ်မဲၢ်လး တဲဒၣ်ကမၣ်ကဲး, ဒီးရီဖီစီတီလၢလ့ကတံၢ်, လ့ကတံၢ်ဒီးထၣ်စီၤယါခဲလၢာ်လီၤ. ဂီၤမီၢ်တကိးဒီပုၢ်ဝဲၢ်နီၤ, စးခါမဲၢ်လးခဲလၢာ်လီၤ. ဒီးလဲၤဒုးကွၢ်ဝဲလၢ malaria clinic ခဲလၢာ်ခဲဆ့, အဝဲသ့ၣ်ဟဲန့ၣ် တမ့ၢ်ဟဲခီလီဘၣ်, ဟဲမၤစၢၤဝဲဒၣ် တၢ်လၢအလိၣ်သ့ၣ်တဖၣ် တဘျုးမံၤ, အဖဲအံၤန့ၣ် လၢတၢ်ကွဲးပူၤဃီဒီးတပာ်ဖျါဘၣ်နာ်က့ တၢ်မၤစၢၤဒုးကအိၣ်တဘျုးမံၤ, လၢအဝဲသ့ၣ်န့ၣ် မ့ၢ်ဝဲဒၣ် college ကၠိဖိလၢဟဲ နုာ်လီၤဒီးကွၢ်ဝဲဒၣ်တၢ်အိၣ်သး, ဟဲမၤလိဝဲဒၣ်တၢ်အိၣ်သးဒီးကွဲးနီၣ်ကွဲးဃာ်ဝဲဒၣ်န့ၣ်လီၤ. ဒီး Doctor ထဝၡဲစံးဝဲဒၣ်လၢပ တူၢ်လိာ်အဝဲသ့ၣ်တဘျီညါအံၤ မ့ၢ်ဝဲဒၣ်တၢ်ရ့လိာ်မုာ်လိာ် လၢထံခံဘ့ၣ်ကီၢ်ခံဘ့ၣ် สองประเทศ ထံခံဘ့ၣ်ကီၢ်ခံဘ့ၣ် ခီပညီယဲၢ်ပူၤကီၢ် ဒီးကီၢ်ကၠီၣ်တဲၣ် သူၣ်ထီၣ်တၢ်ရ့လိာ်မုာ်လိာ်တၢ်နၢ်ပၢၣ် တၢ်အိၣ်သး ခဲလၢာ်ခဲဆ့ ဒီးတၢ် အ problem, any problem ပကတဲမးမး လၢကစၢၢ်ခိၣ်ကလိကျါသ့ၣ်တဖၣ်ခဲလၢာ်ခဲဆ့ လၢဃုာ်ဒီး မဲၢ်လးဒဲကဝီၤသ့ၣ်တဖၣ် ဒီးပှၤဃ့ၢ်မှံဟးဖျိးအတၢ်အိၣ်တၢ်ဆိးအလီၢ်န့ၣ်လီၤ. ဒီးတနွံညါအံၤ တဲဝဲဒၣ်နီၤ ပအိၣ်ဒီးပ college ကၠိဖိလၢအမ့ၢ်ဝဲဒၣ် ကသံၣ်သရၣ်အပှၤကၠိဖိလၢအမၤလိတၢ် လၢ North မတၤဒုလီၤ Northern နီၤ လၢကီၢ်ကၠီၣ်တဲၣ်ပူၤစ့ၢ်ကီးနီၤ အဝဲဒၣ်အံၤမ့ၢ်ဝဲဒၣ် University Northern လၢကီၢ်ကၠီၣ်တဲၣ်ပူၤစ့ၢ်ကီး ဟဲဒီးဃုသ့ၣ်ညါတၢ်ဒီးပှၤန့ၣ်လီၤ. တၢ်လၢ Northern ဒီးအမံၤဒိၣ်ယဲ အဝဲဒၣ်ကီၤလၤဝါအ university တဖျၢၣ် ယနၢ်ဟူဘၣ်မံၤ, အဝဲဒၣ်ဒီးပလဲၤဂီၤလီၤစုဂီၤလီၤခီၣ်တဘူၣ်ဘၣ်, ပနီၢ်ဆံးနီၤ. တဲဝဲဒၣ်ဒ်အံၤနီၤ นักศึกษาสาธารณสุขศาสตร์ จากสถาบันพระบรมราชชนมาฝึกงาน นับว่าสร้างความคึกคักกับโรงพยาบาล အခီပညီ စီၤပၤ အပှၤကၠိဖိသ့ၣ်တဖၣ်လၢစီၤပၤအတၢ်ကရၢကရိ စီၤပၤအတၢ်ရဲၣ်တၢ်ကျဲၤဆှၢဝဲသ့ၣ်တဖၣ်န့ၣ် ဟဲလီၤနုာ်လီၤဒီး မၤတၢ်ဒီး တၢ်ဆါဟံၣ်လၢထၣ်စီၤကၤ ပစံးဘျုးအီၤဝဲသ့ၣ်ဒိၣ်မးန့ၣ်လီၤ. စံးဝဲဒၣ်ဒ်န့ၣ်လီၤ. ဒီး ယနီၢ်ကစၢ်ဒၣ်ယဲ ယမ့ၢ်ပှၤတဂၤလၢအမ့ၢ်တၢ်ဆါဟံၣ်အခိၣ်တဂၤဒီး ယစံးဘျုးအဝဲသ့ၣ် ကကဲထီၣ်ဒၣ်ဝဲတၢ်မၤလိအကၠိတဖျၢၣ် လၢအဝဲသ့ၣ်အဂီၢ်စ့ၢ်ကီး အဝဲဒၣ်န့ၣ် မ့ၢ်ယတၢ်ဆၢမုၢ်လၢ်န့ၣ်လီၤ. အဝဲ ဖီထီၣ်ဝဲထါ ယံၣ်ထဝံစး အတၢ်ကတိၤနီၤ Doctor ထါဝဲထါမ့ၢ်နီၤ ဒီး ကါဃၢၤဒုးတအိၣ်လၢၤဘၣ်နၤ, ကွဲးက့ၤဝဲလၢကီၤလၤဝါကျိာ်ခါ ယမ့ၢ်ဖးနာ်က့ဘၣ်ဒီး ယနၢ်တပၢၢ်ဒီပုၢ်ဝဲၢ် နၢ်တပၢၢ်မ့ၢ်ဒီပုၢ်ဝဲၢ်နၢ်ကပၢၢ်, ယနၢ်တပၢၢ်ဘၣ် ခီပညီကွဲးဝဲဒၣ်လၢ အဝဲဒၣ် ကၠီၣ်တဲၣ်ကျိာ်ဝံၤဘျီဒီး မၤကဒါဝဲလၢကီၤလၤဝါကျိာ်, ပကတဲမးဒ်န့ၣ်နီၤ, အဝဲမ့ၢ်တၢ်လၢအဂ့ၤ, မ့ၢ်တၢ်လၢအဂ့ၤန့ၣ် ဂ့ၤဒ်လဲၣ်န့ၣ် ဂိၤမီၣ်တကိးဒီပုၢ်ဝဲၢ်, လၢပပှၤကလုာ်လၢအိၣ်လၢထံဆၢကီၢ်ဆၢအဂီၢ်, လၢဘဲကျိာ်အဂီၢ်, လၢတီၤပျၢ်ဒ့အဂီၢ်, လၢကစၢၢ်ခိၣ်အဂီၢ်, လၢသူမဲဝါအဂီၢ်, Doctor ထါဝဲထါ အတၢ်ဟ့ၣ်လီၤသးတခါအံၤန့ၣ်, နီၢ်ကီၢ်န့ၣ် ကဘၣ်န့ၢ်ဘၣ်ဝဲဒၣ် ခိၣ်ဖး လံာ်အုၣ်သးဖးဒိၣ်တဘျုးဘီလံ, ပကတဲမးဒ်န့ၣ် ဘၣ်ဆၣ်သနာ်က့ဒီး ဘၣ်ခိးကွၢ်ဒံး, ကြၢးဘၣ်လၢအဒိးန့ၢ်ဝဲနီၤ, အဃိသတးန့ၣ် အဝဲဒၣ်မၤတၢ်အဂ့ၤဒိၣ်မး, အဲၣ်တၢ်ဒိၣ်မး, ဒီးအိၣ်ဒီးတၢ်သးကညီၤဒိၣ်မး, မ့ၢ်ဝဲဒၣ် Doctor ထါဝဲထါ ယံၣ်ထဝံစး, ယကတဲမးဒီပုၢ်ဝဲၢ်ကန့ၣ်လီၤနီၤ, အိၣ်လၢထံဆၢကီၢ်ဆၢသ့ၣ်တဖၣ် ဖဲလၢထၣ်စီၤကၤ အတၢ်ပၢသ့ၣ်တဖၣ်နီၤ, ပှဲၤဒီးတၢ်ယူးယီၣ်ပာ်ကဲ,